ပှၤကွဲးထါစံးထီၣ်ပတြၢၤ 118 အဆၢဖိ 17 တဲဝဲဒၣ်, ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. မုၢ်တဂီၤညါအံၤ, ယသးခုဒိၣ်မး, ဒီးယအိၣ်ဒီးတၢ်သူၣ်ပိၢ်သးဝး, ဒီးယတခွါမုၣ် ညါတိ, အဝဲတဲဒၣ်, ဒီးနတကတီၢ်နသးဒီး, နသးတကနီၣ်ဒီး, ဒီးအဝဲ ပကတဲလၢအဝဲကိးက့စးဝဲဘၣ်ဒၣ်မး, ပမ့ၢ်ဟဲထီၣ်လၢပှၤမဲာ်ခိၣ်မဲာ်ညါန့ၣ်ဒီး ပသူၣ်ပိၢ်သးဝး ပသူၣ်ကနီၣ်သးကနီၣ်, နီၢ်ကီၢ်တခီန့ၣ် နီၢ်ကစၢ်ဒၣ်ယဲန့ၣ် ယသးကနီၣ်န့ၣ် အိၣ်လၢတၢ်ဂ့ၢ်အါမံၤအါကလုာ်, သးကနီၣ်လၢ ပှၤကကွၢ်ဝဲဒၣ် ယတၢ်အုၣ်အသးန့ၣ်န့ၣ်, မ့ၢ်ယတဲတၢ်န့ၣ် ကကဲထီၣ်တၢ်ဂံၢ်တၢ်ဘါဧါ တကဲထီၣ်ဧါ, ယသးကနီၣ်လၢအဝဲန့ၣ်တခါ, ဝံၤဒီး ယသးကနီၣ်အဂၤတခါန့ၣ် မ့ၢ်ယသူၣ်ခုသးခု, ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဝဲအံၤ, လၢယကဘၣ်ဆၢထၢၣ်လၢယွၤအပှၤဂီၢ်မုၢ်သ့ၣ်တဖၣ်ဒီး စံၣ်တဲၤတဲလီၤကစၢ်ယွၤအတၢ်မၤ, ကစၢ်ယွၤပာ်မူယၤအဃိန့ၣ်လီၤ. ဒီးယဆိကမိၣ်ဒီးယသးခု, ယသးခုခူသူၣ်ဒီးခဲအံၤန့ၣ်န့ၣ်, ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး ယတၢ်သးခု ဆူပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ကစၢ်ယွၤပာ်မူပာ်ဂဲၤယၤ စးထီၣ်လၢယအိၣ်ဖျဲၣ်ထီၣ်ဒီးတုၤလီၤလၢတနံၣ်ညါအံၤ, 2023 န့ၣ်ဒီး ယတၢ်လဲၤခီဖျိအံၤအပူၤန့ၣ်ဒီး ယအိၣ်ဒီး ပကတဲလၢတၢ်ပနီၣ်ဖီတၢၣ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. လါတလါညါအံၤန့ၣ်ဒီး မ့ၢ်ဝဲဒၣ်လါလၢအလီၤဆီ, အသီ 20 န့ၣ် ယကပှဲၤထီၣ်ဝဲဒၣ်အနံၣ် 50, လါ March အသီ 20 န့ၣ် ယကပှဲၤထီၣ်ဝဲဒၣ်အနံၣ် 50, အဝဲန့ၣ် မ့ၢ်ဝဲဒၣ်တၢ်တခါ, ဒီး 15 သီန့ၣ် ပဝဲဒၣ်နီၢ်ဒီမါဝၤခံဂၤ ပဖျီပသးပှဲၤထီၣ် 15 နံၣ်, အဝဲန့ၣ်စ့ၢ်ကီးမ့ၢ်တၢ်တခါ, ဒ်န့ၣ်အသိးန့ၣ်ဒီး လါဝဲအံၤ လါထီၣ်တၢတနွံ အဝဲအံၤန့ၣ် ယဖျိထီၣ်လံာ်စီဆှံကၠိလၢအဆိကတၢၢ်လၢ BTh န့ၣ် ပှဲၤထီၣ်ဝဲဒၣ် 25 နံၣ်, အဃိသတးန့ၣ်ဒီးမ့ၢ်ဝဲဒၣ် ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကတဲာ်ကတီၤဝဲလၢယဂီၢ်လၢ ယကဆၢထၢၣ်ဘၣ်ဝဲဒ်သိးအံၤ, ဒီးဟ့ၣ်ခီဟ့ၣ်နီၤဘၣ် ယွၤအပှၤဂီၢ်မုၢ်သ့ၣ်တဖၣ်လၢယတၢ်လဲၤခီဖျိ ခီဖျိလၢကစၢ်ယွၤမၤဘၣ်ယၤလၢတၢ်အဂ့ၤသ့ၣ်တဖၣ်အဃိသတးဒီး ယစံးဘျုးဘၣ်ကစၢ်ယွၤဒိၣ်ဒိၣ်မုၢ်မုၢ်, ဒ်န့ၣ်အသိးလၢဆီထံးသီတၢ်အိၣ်ဖှိၣ်အမုၢ်နံၤဝဲအံၤန့ၣ် ပအိၣ်ဒီးတၢ်အိၣ်ဖှိၣ်အခိၣ်အနၢ်ပှၤဘၣ်မူဘၣ်ဒါသ့ၣ်တဖၣ် ဘၣ်သ့ၣ်သ့ၣ်အတၢ်ရဲၣ်တၢ်ကျဲၤလၢ ပှၤအဂုၤအဂၤကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယဟဲတုၤအဃိသတးန့ၣ် အဝဲသ့ၣ်ဟ့ၣ်ခွဲးဟ့ၣ်ယာ်ယၤအဃိသတးဒီး ယစံးဘျုးစံးဖှိၣ်ဘၣ်စ့ၢ်ကီး ခိၣ်နၢ်သရၣ်သမါ ပှၤဘၣ်မူဘၣ်ဒါ လၢပတၢ်အိၣ်ဖှိၣ်ဝဲအံၤစ့ၢ်ကီးန့ၣ်လီၤ. ပမ့ၢ်တဲပတၢ်လဲၤခီဖျိ လၢအနံၣ် 50 အတီၢ်ပူၤ အသေးစိတ်ဒ်န့ၣ် တမ့ၢ်လၢပကနာ်အီၤကကဲဘၣ်. ထဲလီၤပတၢ်လဲၤလၢတနံၤအတၢ်လဲၤန့ၣ်ဒီး ပမ့ၢ်သးကတဲအီၤန့ၣ်န့ၣ် ကအိၣ်ဝဲဒၣ်အါမံၤအါကလုာ်လီၤ. ဘၣ်ဆၣ်သနာ်က့န့ၣ်ဒီး ပကတဲဝဲဒၣ် တနီၤလၢအကဲထီၣ်ဝဲဒၣ်တၢ်ဂံၢ်တၢ်ဘါ, ပဆိကမိၣ်လၢအကဲထီၣ်ဝဲတၢ်ဂံၢ်တၢ်ဘါလၢ ပတၢ်အိၣ်မူပူၤန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ်ဒီး ယအိၣ်ဖျဲၣ်ထီၣ်လၢ 1973 လၢဖိသီစူၣ်သဝီ လါမၢ်ၡးအသီ 20, ဒီးယဒီပုၢ်ဝဲၢ်အိၣ်ဝဲဒၣ်နွံဂၤ, လၢပှၤနွံဂၤအကျါန့ၣ် ယမ့ၢ်ဝဲဒၣ် ပှၤယဲၢ်ဂၤတဂၤလီၤ. ဒီးပတၢ်လဲၤခီဖျိ ပမိၢ်ပပၢ်န့ၣ်မ့ၢ်ဝဲဒၣ် ယပၢ်န့ၣ်မၤတၢ်လၢတၢ်အိၣ်ဖှိၣ် ခင်ကြီးတၢ်အိၣ်ဖှိၣ် ဒ်တၢ်အိၣ်ဖှိၣ်သရၣ်တဂၤအသိး, ဒီးဒ်ခိခိၣ်ဒူဖိသဝီဖိ ဘၣ်လဲၤခီဖျိဝဲန့ၣ်ဒီး ပဟံၣ်ဖိဃီဖိန့ၣ်ဒီး ဘၣ်လဲၤခီဖျိဝဲစ့ၢ်ကီးလၢတၢ်လုၢ်အီၣ်နီၢ်ခိသးသမူ လၢခိအတၢ်အိၣ်ဖှိၣ်သရၣ် ဘၣ်ဂဲၤလိာ်ကျဲးစၢးတၢ်အသိးအဃိသတးန့ၣ်ဒီး ပထံၣ်ဘၣ်လၢပပၢ်န့ၣ် မ့ၢ်ပှၤတဂၤလၢအခုၣ်ဒီးမၤတၢ်ဆူၣ်စ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်သ့ၣ်တဖၣ်အကျါအီၤဒုဒီး ယနီၢ်ကစၢ်ဒၣ်ယဲ ပမ့ၢ်ဘၣ်ကွၢ်န့ၣ်ဒီး ယဖိသၣ်ခါန့ၣ် ယဆါဆူၣ်ဒိၣ်မး, ဒီးယဝဲၢ်ကွဲၤမုၢ်ပၢ် အဝဲလဲၤပူၤကွံာ်လံ, အဝဲကိးယၤလၢနးအံၤပၢ်, နးအံၤပၢ်. ထီဘိန့ၣ်ဒီးယနးအံၤန့ၣ် ယွၤလီၤဝဲဒၣ်, လၢယဖိသၣ်ခါန့ၣ်ဒီး တဃ့ထီနီတဘျီဘၣ်, မၤသးစူၤစီၤစူၤစီၤဒီး ဒီးတၢ်နးအံၤယွၤခါန့ၣ်န့ၣ် ယဲယကစၢ်နာ်က့န့ၣ် ယစံၣ်ညီၣ်လီၤယသးလီၤ. ဒီးတုၤလၢယထီၣ်အတီၤ 10 နာ်က့န့ၣ် ယဘၣ် လၢယထၢၣ်ပူၤန့ၣ် ယဘၣ်မၤဝဲဒၣ် တၢ်ကံးညာ်ဖိတဘ့ၣ်, ဒီးယဘၣ်တြံယနါအံၤထီဘိတဘိယူၢ်ဃီလီၤ. သနာ်က့န့ၣ် ကစၢ်ယွၤ ဆိၣ်ဂ့ၤယၤအဃိသတးဒီး တုၤလၢ ယခီဃီၤဆူပှၤသးစၢ်အကတီၢ်လၢ ယဖျိအတီၢ် 10 ဝံၤအလီၢ်ခံန့ၣ် နအံၤယွၤတခါန့ၣ် ဟါမၢ်ကွံာ်စ့ၢ်ကီးဝဲဒၣ်လီၤ. ဒ်န့ၣ်အသိးန့ၣ်ဒီး ယတၢ်လဲၤခီဖျိလၢ ဖိသၣ်ခါန့ၣ်ဒီး ပအိၣ်ပဆိးအလီၢ် ပကတဲလၢထံဂ့ၢ်ကီၢ်ဂ့ၢ်သ့ၣ်တဖၣ်စ့ၢ်ကီးတဘၣ်လီၢ်ဘၣ်စးဘၣ်, စးထီၣ်လၢ 1975 ဒီးဆူ ပကတဲလၢပဒိၣ်ထီၣ်တပၤန့ၣ်ဒီး တၢ်ကီတၢ်ခဲအိၣ်ဝဲဒၣ်လၢပထံပကီၢ် ပနၢ်ဟူတၢ်ဒုးတၢ်ယၤသ့ၣ်တဖၣ် အိၣ်စ့ၢ်ကီးဝဲဒၣ်အါမး, တၢ်လီၤပျံၤလီၤဖုးသ့ၣ်တဖၣ်အိၣ်ဝဲဒၣ်လၢပဘၣ်လဲၤခီဖျိအီၤ, ဒီးလၢအန့ၣ်တဘျီန့ၣ်ဒီး ယသ့ၣ်နီၣ်ယသးလၢ ပသဝီန့ၣ် ပယီၤသုးဖိဟဲက့ၤထီၣ်လၢထံကျိ ဝံဒီးပံၣ်နၢ်အ့တဖျၢၣ်, ဝံဒီး Go Aid ဖဲန့ၣ်အခါ Go Aid, Go Aid တဖျၢၣ်ဘျီဒ်န့ၣ် ကိးဖှိၣ်ဝဲဒၣ်ပှၤသဝီဖိလၢထံပူၤကပၤ, ဘျီအဝဲ ထုးထီၣ်ဝဲဒၣ်အ Go Aid ဘျီတကျိးလီၤဝဲအိၣ်လၢပှၤခိၣ်သၣ်ဃံတဖျၢၣ်, ဝဲပဖိသၣ်ခါ ပဖိသၣ်ကတီၢ် ပပျံၤတၢ်လီၤ, ပပျံၤတၢ် ပသ့ၣ်ညါလီၤ ပပျံၤတၢ်လီၤ, မတၤမတၤလဲၣ် ပတသ့ၣ်ညါဘၣ်. သနာ်က့န့ၣ်ဒီး တၢ်လဲၤခီဖျိဖိသ့ၣ်တဖၣ်ဒ်သိးအံၤစ့ၢ်ကီးန့ၣ်ဒီးအိၣ်ဝဲဒၣ်. သနာ်က့န့ၣ်ဒီး ပထံၣ်ဘၣ်လၢကစၢ်ယွၤန့ၣ်ဆိၣ်ဂ့ၤယၤ ဒီးဆှၢယၤ, ဒီးယသ့ၣ်နီၣ်က့ၤလၢယညါဟူမိၢ်, အဝဲအနီၢ်ကစၢ်ဒၣ်ဝဲန့ၣ်ဒီး ပာ်သူၣ်ပာ်သးဝဲဒၣ် အဖိအလံၤသ့ၣ်တဖၣ်သ့ၣ်ညါဝဲအဂ့ၢ်ခဲလၢာ်ခဲဆ့လီၤ. တဲဝဲဒၣ်တၢ်လၢဆၢဖိတဂၤဒီးအါမုၣ်တဂၤ, ပှၤခံဂၤန့ၣ်ပှၤဘၣ်ဆိၣ်ဂ့ၤဒဲး, ပှၤဘၣ်ဆိၣ်ဂ့ၤလီၤဆီဒဲး, ပှၤခံဂၤန့ၣ်ပှၤဘၣ်ဆိၣ်ဂ့ၤလီၤဆီ ဒီးလီၤဆီစ့ၢ်ကီးလီၤ. တၢ်ဖံးတၢ်မၤလၢ ပှၤမၤလၢစံာ်ခိၣ်ပျီပူၤ, တၢ်ဖံးတၢ်မၤလၢအကါသ့ၣ်တဖၣ်န့ၣ် ယဒီပုၢ်ဝဲၢ်အဂၤသ့ၣ်တဖၣ်မၤဘၣ်ဝဲကိးဂၤဒဲးလီၤ. သနာ်က့မ့မ့ၢ် ယဲယနီၢ်ကစၢ်ဒၣ်ယဲ ယတမၤဘၣ်အီၤဘၣ်, ဒီးယမၤစ့ၢ်ကီးတမုာ်ဘၣ်, ယတထီဘူၣ်ကဲၤဆီဘၣ်. ယမၤမ့ၢ်ဘၣ်နာ်က့န့ၣ် ယတထီဘူၣ်နါစိၤအီၤဘၣ်. ဒီးမၤသးလၢတၢ်ဂံၢ်တၢ်ဘါစ့ၢ်ကီး ဆံးဝဲစှၤဝဲလၢယဒိၣ်ထီၣ်ယဖိသၣ်ခါအဃိသတး, ဒီးယတကနၣ်ဃုာ်စ့ၢ်ကီးတၢ်ဘၣ်. ဘၣ်ဆၣ်သနာ်က့န့ၣ် ယဘၣ်ဆိၣ်ဂ့ၤဒိၣ်မး, ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကမၤလိမၤဒိးတၢ်တဆီဘၣ်တဆီ, ဒီးလၢပဒူသဝီဒ်ဒီး တီၤကၠိလၢပဒိၣ်ကၠိတအိၣ်ဘၣ်. ဖဲန့ၣ်အခါန့ၣ်န့ၣ် ပဘၣ်ဟဲထီၣ်ကၠိလၢတၢၣ်ပီၣ် န့ၣ်မုာ်ဘၣ်ပှၤ, ပျီၣ်ဘၣ်ပှၤ, ကၠိပျၢ်အဃိသတးပျီၣ်ဘၣ်ပှၤ ပဟဲက့ၤအိၣ်ဘၣ်လၢပဟံၣ်ပဃီ, တၢ်မုာ်ဘၣ်ပှၤဒ်န့ၣ်အသိး, ဒီးဖဲန့ၣ်န့ၣ် ယအိၣ်လံ, ပကတဲလၢယခီဃီၤလံလၢ 16 နံၣ်အပူၤလံ, ယပှဲၤထီၣ် 16 နံၣ်လံ, ဒီးယဝဲၢ်သရၣ်ဒိၣ်ဆၣ်မူအီၤန့ၣ်န့ၣ် အဝဲဒၣ်လဲၤမၤလိတၢ်လံာ်စီဆှံကၠိလၢ ပကတဲလၢဒဲကဝီၤပူၤ, ဒီးအဝဲပှဲၤထီၣ်ဝဲဒၣ် 26 နံၣ်အနံၣ်န့ၣ် အဝဲဟဲက့ၤအိၣ်သကိးဝဲဒၣ်ပဟံၣ်ဖိဃီဖိလၢဖိသီစူၣ်, ဒီးတအိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်ဘၣ်. ပကတဲလၢဖဲန့ၣ်အဆၢကတီၢ်န့ၣ် တၢ်တမုာ်အဃိသတးန့ၣ် ဘၣ်အိၣ်ခူသူၣ်ခူလံာ်ဝဲ ဒ်န့ၣ်စ့ၢ်အိၣ်ဝဲဒၣ်, ဒီးတၢ်တနံၤဃီန့ၣ်န့ၣ် အဝဲ ဟဲက့ၤအိၣ်အဆၢကတီၢ်န့ၣ် ယဲယၤန့ၣ် ယတဲလီၤ, တၢ်မိၣ်ဃုကျိၣ်ဃုစ့သးန့ၣ် တၢ်မိၣ်ဃုကျိၣ်ဃုစ့သးစံးတၢ်န့ၣ် မၤသးလၢ ဒ်သိး ပှၤဒိၣ်ထီၣ်သီဖိတဂၤန့ၣ် ပအဲၣ်ဒိး သးလီကျိၣ်ဧိၤစ့ဧိၤလၢပကပှ့ၤအီၤတၢ်လၢအလိၣ်ဒီးပှၤ, ပအဲၣ်ဒိးပှ့ၤတၢ်ကူတၢ်ကၤ ပအဲၣ်ဒိးပှ့ၤတၢ်မနုၤမနုၤ, ဒီးဖဲန့ၣ်န့ၣ် ဘၣ်လၢမီၢ်ခိၣ်အဆၢကတီၢ်, ဘျီပှၤလဲၤမုၢ်နွါလီၤ. ယဲယၤန့ၣ်န့ၣ် ယတမၤညီနုၢ်တၢ်ဒ်သိးပှၤအဂၤဘၣ် သနာ်က့န့ၣ်ဒီး ယသးဆူၣ်လီၤလၢ ယကလဲၤမုၢ်နွါလီၤ. ဘၣ်မနုၤအဃိသတးလဲၣ် ပှၤမ့ၢ်လဲၤမုၢ်နွါန့ၣ် ပှၤစ့န့ၢ်, ပှၤစ့န့ၢ်ဘျီဒ်ဒီး ပှၤလဲၤမုၢ်နွါဘျီ ယဃုကျဲဃုကပိာ်လၢယကလဲၤမုၢ်နွါအဂီၢ်, ဒီးလၢခံကတၢၢ်န့ၣ်ဒီး ယဝဲၢ်ဟဲက့ၤဘၣ်အတီၢ်နာ်က့ အဝဲဆီၣ်ယၤလီၤ. တဲယၤအမျိုးမျိုးတဲ, တဘၣ်လဲၤတဂ့ၤ, နလဲၤအဆင်တပြေဘၣ်. ယမိၢ်နာ်က့ ယပၢ်နာ်က့ အဝဲသ့ၣ်တြီယၤလီၤ. သနာ်က့န့ၣ် ယကလဲၤလီၤ. ဘျီ ယလဲၤပှၤ တၢ်ခွဲးတၢ်ယာ်န့ၣ်လၢယဂီၢ်လၢယကလဲၤမုၢ်ဘၣ်နွါ, ဒီးပှၤဟ့ၣ်ယၤလၢနွါမိၢ်ခံဒု လၢယကဘၣ်လဲၤမုၢ်အီၤ, ဒီးမုၢ်နၤခီပဘၣ်ဟးထီၣ်, ပဘၣ်ဟးထီၣ်မုၢ်နွါလၢမုၢ်နၤခီဒီး လၢယဂီၢ်န့ၣ် တၢ်ကီတၢ်ခဲဒိၣ်မးလီၤ. တၢ်နွါနာ်က့အဂံၢ်အဘါစၢ်လီၤလၢကထီၣ်ကစၢၢ်ဒီး ဝံၤ လၢယဂီၢ်န့ၣ်ဒီးမ့ၢ်တၢ်ကီတၢ်ခဲလၢယကလဲၤမုၢ်နွါ, ဖဲန့ၣ်န့ၣ်ဒီး ယမုၢ်နွါဒီးယမၤန့ၢ်အီၤ ပကတဲလၢဆွဲကး, ယမၤန့ၢ်ဝဲဒၣ်ဆွဲကး 250, ယမၤန့ၢ်ဆွဲကး 250 ဘျီန့ၣ် ယဟဲက့ၤပာ်လၢယသ့ၣ်တၢ်အပူၤ, ဒီးယပာ်အီၤကကနဒါလီၤ. တၢ်ပမၤန့ၢ်အီၤလၢပဂံၢ်ပဘါ, ဘၣ်ဆၣ်လၢတၢ်တဆိကမိၣ်အပူၤန့ၣ် ယက့ၤအိးထီၣ်က့ၤယသ့ၣ်တၢ်တဘျီန့ၣ် ယတထံၣ်လၢၤယတိၢ်တခါလၢၤဘၣ်. ဘျီဒုး ယသးဘၣ်ကိၢ်ဘၣ်ဂီၤနာ်က့ မီကိၢ်ဖိလီၤ ဟးမၤကွံာ်ဝဲဒၣ်လီၤ. ယအဲၣ်ဒိးတဲအါန့ၣ်လၢတၢ်လဲၤခီဖျိဝဲန့ၣ်, ဝံၤဒီး ယဝဲၢ်အဝဲက့ၤဆူ ထးခီ, က့ၤထီၣ်ဆူထးခီဒီးတဲဝဲဒၣ်လၢ သးပှဲၤထီၣ် 26 နံၣ်အဃိသတးန့ၣ် သးကဟ့ၣ်လီၤ သးမူသးပၢ်သ့ၣ်တဖၣ်လၢ အဝဲန့ၣ် ကဲစဲးတဖျၢၣ်အဃိသတးန့ၣ် မ့ၢ်ဝဲဒၣ် ယဝဲၢ်ဘၣ်ဘျုးဒီးဝဲပလဲၤ, ပဘၣ်လဲၤဟံး, ပဘၣ်လဲၤဟံးကဲစဲးဝဲန့ၣ် ပလဲၤထီၣ်ပသ့ၣ်ကစၢၢ်လီၤ. ထီၣ်ကစၢၢ်တုၤလၢစီၤထၢၣ်, ဒီးလၢကျဲန့ၣ်ဒီး ယခီၣ်န့ၣ်ဆါဝဲဒၣ်, ယမ့ၢ်လီၤကစၢၢ်ယခီၣ်ဆါဒီး ယမၢယဝဲၢ်ခီယၤတဲဒၣ် မတၤမၢနဟဲလဲၣ်. ယသးဘၣ်ဖှီၣ်ပသ့ၣ်လီၤ. ယသးဘၣ်ဖှီၣ်ပသ့ၣ်လၢ ယပိာ်အဝဲသ့ၣ်အခံဒၣ်အံၤ ယကျဲးစၢးဒီး တုၤလၢ အန့ၣ် ပဟဲက့ၤတစုဘျီဒုန့ၣ် ကတုၤလၢတၢ်ဖီလာ် လၢထံဃိာ်အပူၤ, ပူၤထီၣ်ထံဃိာ်တဘျီဒုန့ၣ် ပဒီပုၢ်ဝဲၢ်ခံဂၤဒီး အန့ၣ် ပသကိးအဂၤတဂၤ ပဘၣ်သဂၢၢ်လၢပှၤဟဲက့ၤထီၣ်တဖု မ့ၢ်လၢဘိၣ်အိၣ်ဆိၣ်, ဘိၣ်အိၣ်ဆိၣ်, ဘိၣ်အိၣ်ဆိၣ်ဒီး အခ့အပှၤတကျါန့ၣ် ဟဲက့ၤကိးထီၣ်ဝဲဒၣ်သုး, အန့ၣ်ဘျီထံၣ်ပှၤလၢကျဲဘျီဒု ဖီၣ်ဒီးပှၤလီၤ. ဘျီဒုဖီၣ်ပှၤဘျီ က့ၤပာ်ပှၤလၢသ့ၣ်တခိၣ်အခီၣ်ထံးဘျီတဲဒၣ် ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်ဒီးမုာ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အဝဲရူးလံာ်စီဆှံ, တဲလၢသုးခိၣ်တဂၤရူးဒၣ်လၢလံာ်စီဆှံဖိတၢ်ဖိ, ဘျီသံကွၢ် အအံၤအိၣ်လၢလံာ်စီဆှံမနုၤအပူၤလဲၣ်. ဘျီပှၤတဲဆၢအီၤတဘၣ်နီတဂၤဘၣ်. ဘျီဒု ကဲ သုဝဲ အန့ၣ်ကွၢ်ယဝဲၢ်တဲ နမ့ၢ်တၢ်အိၣ်ဖှိၣ်သရၣ်ဖိခွါ နတဲဧါ. ယဝဲၢ်တဲတဘၣ်, ဟဲနဲၣ်လၢယၤ, နတမ့ၢ်တၢ်အိၣ်ဖှိၣ်သရၣ်ဖိခွါတဲ, ယတဲတဘၣ်စ့ၢ်ကီးဘၣ်. အနီၢ်ကီၢ်ဒ်ဒၣ် လၢခံဝဲဒီး ပသ့ၣ်ညါက့ၤလံာ်စီဆှံအဆၢ ထါစံးထီၣ်ပတြၢၤ 133 အဆၢဖိ 1 လၢ 3 န့ၣ်လီၤ. အဝဲရူးဝဲလံာ်စီဆှံတခါန့ၣ်, ဒီးတၢ်ကိၢ်တၢ်ဂီၤန့ၣ်ဘၣ်ယၤလီၤ. ယဘၣ်လဲၤကဲသုးတခါ ယတအဲၣ်ဒိးကဲဘၣ်. ဘျီဒုန့ၣ် တုၤလၢပှၤက့ၤပာ်ပှၤလၢ တၢ်လီၢ်တတီၤဘျီ, အဝဲန့ၣ် ပှၤ interview ပှၤ, ကိးဝဲဒၣ်လၢ ပဒိၣ်သးတီ, interview ပှၤတဂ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 ၤ လဲၤတုၤလၢ ယဝဲၢ်အတီၤဘျီဒုန့ၣ် လဲၤအသးလၢပှၤမၤလီၤတံၢ်လီၤဆဲးက့ၤလၢပှၤသ့ၣ်တဖၣ်အံၤ ကလဲၤကမၤသကိးတၢ်လၢတၢ်ကရၢကရိအတၢ်ဖံးတၢ်မၤ, ဒီးယဝဲၢ်အီၤတဲယၤလၢ အန့ၣ်ပပာ်ခံဂၤအဃိသတးန့ၣ်န့ၣ် နနၤန့ၣ် ပကမၢဝဲပျဲက့ၤနၤလီၤ. ဒီးယသးခုအါလီၤ. တဘိကျဲန့ၣ် ယသးအုးအါလီၤ. တၢ်ပဟဲအခါဖဲဒ်သိးသိး ပက့ၤဘျီဒုဒီး ယက့ၤဘၣ်တဂၤ, ဘျီယလဲၤတုၤလၢ အန့ၣ် ပဒိၣ်တဂၤအိၣ်ဘျီတဲဒၣ် နကမၤသကိးတၢ်ဒီးပှၤဧါ. ယတဲအီၤ ခဲအံၤယအိၣ်ကၠိဒံး, ခဲအံၤယအိၣ်ကၠိဒံး, ယမၤတသ့ဘၣ်, ယဝဲၢ်ကမၤဝဲဒၣ်လီၤ. ယတဲဒ်န့ၣ်လီၤဒီး အန့ၣ်ကစၢ်ယွၤအဘျုးအဖှိၣ်အဃိသတးဒီး ပကတဲလၢ အဝဲသ့ၣ်အံၤန့ၣ် ပှၤဆှၢထီၣ်အီၤလီၤ. အဝဲပှၤပဘၣ်ဟဲက့ၤလီၤ လၢတၢ်ဖီလာ်န့ၣ်န့ၣ် တၢ်ရှုံးတၢ်ရှဲပသ့ၣ် ပတသ့ၣ်ညါဘၣ်. လၢခံန့ၣ်ဒီး ပဟဲက့ၤတုၤဝံၤအလီၢ်ခံန့ၣ် ယဆါပသ့ၣ်လီၤ. ယဆါဆါဆါ ယမိၢ်ကွၢ်ယၤ ယဘၣ်ထီၣ်တၢ်ဆါဟံၣ်, ဒီးယမိၢ်န့ၣ်ကွၢ်ကွၢ်ကွၢ်ယၤတုၤဒၣ်လဲာ်လၢအဝဲန့ၣ် ယဆါဒီးလီၤ. ပက့ၤဆါက့ၤယၤဒီးဒီဖိမိၢ်ခံဂၤ, ဒီးပှၤဘၣ်ကွၢ်ဒီးပှၤလီၤ. ဒီးဖဲန့ၣ်န့ၣ် ပတဲလၢအဖုၣ်န့ၣ်ဒီး လၢခံဒီး ပဘူၣ်က့ၤဘျါက့ၤ ဒီးကစၢ်ယွၤဆှၢယၤတဆီတဆီဒီး ယဖျိထီၣ်ဘၣ်အတီၤ 10 န့ၣ် ယဟဲဖျိထီၣ်ဘၣ်လၢဖဲအံၤလီၤ. လၢပတံၤပညါသ့ၣ်တဖၣ်အဟံၣ် ဖျိထီၣ်ဘၣ်လၢအမၤလ့ကၠိဒီး ကစၢ်ယွၤဆိၣ်ဂ့ၤဆိၣ်ဝါယၤတဆီဘၣ်တဆီ လဲၤထီၣ်ဘၣ်, ဒီးယဖျိထီၣ်အတီၤ 10 အနံၣ်န့ၣ်ဒီး မးသူ, ယတခွါမုၣ်မးသူ အဝဲလဲၤတုၤလၢယပၢ်ကီၢ်ဒီး နၢ်ဟူဝဲဒၣ်လၢ ပဒူၣ်ဖိထၢဖိအကျါန့ၣ် ယဲယဖျိအတီၤ 10 အဆိကတၢၢ် လီၤတဲဒၣ် နအဲၣ်ဒိးထီၣ်တၢ်မနုၤလဲၣ်, နအဲၣ်ဒိးထီၣ် college ကၠိဧါ, နအဲၣ်ဒိးထီၣ် ကလီၤဝါလံာ်စီဆှံကၠိဧါ, ကွၢ်ဖဲနအဲၣ်ဒိးထီၣ်န့ၣ် ယကဆှၢနၤ, ဒီးအဝဲတဲယၤဒ်န့ၣ်ဘျီဒီး ယတဲအိၣ် ယကထီၣ်ကလီၤဝါလံာ်စီဆှံကၠိလီၤ. ဘၣ်မနုၤအဃိသတးလဲၣ်န့ၣ်ဒီး တၢ်လၢအစဲဘူးလၢယသးပူၤအိၣ်ဝဲဒၣ်တခါ, ယပၢ်န့ၣ် အဝဲ မ့ၢ်အိၣ်န့ၣ် အဝဲတဲဘၣ်ပှၤ တဲဒၣ် သးဝဲန့ၣ် သးထီၣ်လံာ်စီဆှံကၠိအခါ သးလဲၤတုၤလၢကလီၤဝါလံာ်စီဆှံကၠိ, ဒီးသးလဲၤန့ၣ်တၢ်မနုၤအဂ့ၢ်လဲၣ်န့ၣ် တဲဒၣ် Doctor ချစ်မောင် အမၢဝဲဒၣ် သ သးလဲၤအူဝဲဒၣ်ကွဲၤနီၤ, သးလဲၤအူကွဲၤ, အဃိသတးန့ၣ် သးလဲၤတုၤလၢကလၤဝါလံာ်စီဆှံကၠိလီၤ. ဒီးသးထံၣ်မှံ ခဲအံၤဒ်န့ၣ် လၢသးဂီၤန့ၣ် သးတဟဲမၤလိဘၣ်တၢ်လၢကၠိတဖျၢၣ်အံၤဘၣ်. သနာ်က့န့ၣ်ဒီး မ့ၢ်တုၤလၢသးဖိသးလံၤအစိၤဒုဒီး မ့ၢ်ဟဲမၤလိဘၣ်အီၤတၢ်လၢကၠိတဖျၢၣ်အံၤအပူၤ, အဝဲတဲဘၣ်ပှၤဒ်န့ၣ်ဒီး မၤသးလၢ တၢ်တခါန့ၣ်န့ၣ် လၢပဖိသၣ်ခါန့ၣ်နုာ်လီၤဝဲ, ဒီးအဂၤတခါန့ၣ်န့ၣ် ပထီၣ်ကၠိလၢတၢၣ်ပီၣ် ပဟးဒီးပသကိးဖိသ့ၣ်တဖၣ်, ဒီးပလ့ၣ်လိၤအဆၢကတီၢ်န့ၣ် အန့ၣ်လၢ အိၣ်ဆ့ၣ်ခ့ၣ်သဝီန့ၣ် ပှၤကိးအမံၤလၢပီၣ်ညၣ်အုၣ်တပျိာ်ပျိာ်ဝဲတဂၤ, အဝဲဒၣ်ဃဲၤအိၣ်လၢအဃံဒီးအဘ့ၣ်, ဒီးကူထၢကူန့ၣ်ကဒီကၠဲးဝဲ, ဒီးမၤဒီးအဒိၣ်တဘိဒီးအခိၣ်စီၣ်န့ၣ်အိၣ်ဒီးတၢ်ဘိၣ်တဘိၣ်, အဝဲ ဟဲလၢပသဝီပူၤ, ဒီးပှၤမ့ၢ်လိၣ်ဘၣ်လၢကစံၣ်တၢ်ဒီးစံၣ်ဝဲ, ဒီးပှၤမ့ၢ်ကွၢ်န့ၢ်ဝဲလၢခနၣ်ဒီးကွၢ်ဝဲ, ဝဲပဖိသၣ်အကျိာ်အကျဲနာ်က့န့ၣ် ပတိၢ်ဒီးလၢကျဲပတဲ ပကမၢတပျိာ်ပျိာ်ကွၢ်ပလဲခနၣ်, လီၤကွၢ်ပှၤတဂၤတဂၤတဂၤ, လီၤဟဲကွၢ်ယၤဝဲဒီးအထးခိၣ်အီၤန့ၣ်န့ၣ် အီၣ်ဒီးတၢ်ခ့ညါ ဒီးအထးပၢၢ်ထံဖျိးပှဲၤဆူညါသးလိၤနာ်က့ ပပျဲကွၢ်လီၤ. တဲဒၣ် မင်းက ကြီးလာရင် အင်္ဂလိပ်ဆရာဖြစ်မယ်. ယဲယၤန့ၣ်န့ၣ် ယခိၣ်နူာ်ပူၤအိၣ်လီၤလၢ ယကလဲၤထီၣ်ဘၣ်ကလၤဝါလံာ်စီဆှံကၠိလီၤ. အဝဲဒ်ဒီးဟီဝဲဒၣ်လၢ အင်္ဂလိပ်ဆရာဖြစ်မယ် လီၤဒ် အအံၤဒ်ယကလဲၤထီၣ်ဘၣ်ကလၤဝါလံာ်စီဆှံကၠိလီၤမး. ဒ်လဲၣ်ဂ့ၤန့ၣ်ဒီး ပတဲလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ပဖျိထီၣ်ဘၣ်ကၠိတဆီဒီးဟဲက့ၤမၤဘၣ်တၢ်လၢ လၢဒိၣ်လၢလံာ်စီဆှံကၠိတနံၣ် ဒီးလဲၤမၤလိဘၣ်ကဒါက့ၤ ကဒီး MD အတၢ်မၤလိ ဒီး လၢတချုးယဖျိထီၣ်တဘျီန့ၣ်န့ၣ် ကၠိခိၣ်န့ၣ် အဝဲကွဲးလီၤလံာ်လီၤ တဲဒၣ် နမ့ၢ်ဟဲက့ၤန့ၣ် နဘၣ်ကဲကၠိခိၣ်လီၤ. ဒီးယတဲအီၤဒီး ကၠိခိၣ်တခါဒီး မၤဒံးအီၤတဂ့ၤမး မၤအီၤလၢ ကၠိခိၣ်စၢၤဖိတၢ်ဖိ, ဒီးအဝဲတန့ၢ်ဘၣ်. တုၤလၢယဖျိထီၣ် MD တဘျီန့ၣ် ယဘၣ်ဖီၣ်ထီၣ်ကၠိခိၣ်အတၢ်ဖံးတၢ်မၤလီၤ. ဘၣ်မၤဒ်လဲၣ်တသ့ၣ်ညါဘၣ်. သနာ်က့န့ၣ်ဒီး ယဘါထုကဖၣ်တၢ်လၢကစၢ်ယွၤ, ဒီးယဆိကမိၣ်လၢတၢ်လၢပမၤအီၤန့ၣ်န့ၣ် တၢ်ကရၢကရိအတၢ်ဖံးတၢ်မၤ ပတလဲၤခီဖျိဘူးနီတဘျီသနာ်က့န့ၣ်ဒီး ပဘၣ်မၤသကိးဒီးပှၤအဂုၤအဂၤသ့ၣ်တဖၣ်အဃိသတးန့ၣ်ဒီး ပမၤသကိးဒီး လိၤဧါတလိၤဧါဒ်လဲၤဝဲတဆီတဆီ, ဒီးလၢကစၢ်ယွၤအဘျုးအဖှိၣ်အဃိသတး မၤဘၣ်ကၠိခိၣ်အတၢ်မၤစ့ၢ်ကီးအိၣ်ဝဲဒၣ် 17 နံၣ် အတီၢ်ပူၤညါန့ၣ်လီၤ. အဃိသတးန့ၣ်ဒီး ယတၢ်လဲၤခီဖျိသ့ၣ်တဖၣ်အံၤဒ်ဒီး ယမ့ၢ်ဘၣ်တဲလၢအသေးစိတ်တဆီတဆီဒ်ဒီးအိၣ်ဝဲဒၣ်အါမးလီၤ. တၢ်လဲၤခီဖျိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ယလဲၤထီၣ်လံာ်စီဆှံကၠိလၢ ကလၤဝါလံာ်စီဆှံကၠိအဆၢကတီၢ်ဒၣ်လဲာ်န့ၣ်ဒီး ယဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါတုၤဒၣ်လဲာ်လၢ ယပာ်လီၤယသးလၢယကပာ်တ့ၢ်ကၠိဒီးယကဟဲက့ၤစ့ၢ်ကီးအိၣ်ဝဲဒၣ်, ဒီးဒ်န့ၣ်အသိးန့ၣ်ဒီး တၢ်လဲၤခီဖျိလၢ ယဟဲက့ၤမၤတၢ်လၢလံာ်စီဆှံကၠိ ဒ်ကၠိခိၣ်တဂၤအဆၢကတီၢ် လၢ ပကလဲၤပာ်စီဆှံကၠိလၢမျဲၣ်ယဲၢ် ဖဲန့ၣ်အဆၢကတီၢ်န့ၣ်ဒီးသရၣ် ကွဲးဖီစ့ၢ်ကီး ကဘၣ် ကပာ်ဂၢၢ်ပာ်ကျၢၤအီၤအဆၢကတီၢ်န့ၣ်ဒီး တၢ်ကဲထီၣ်အသးလၢ ပလဲၤတၢ်လၢကျဲ ယဲယၤယတီၢ်ဝဲဒၣ် မိၢ်ကရံ သရၣ်မုၣ်ဒိၣ် Doctor Greta Day ဒီးတချုးလၢပလဲၤမျဲၣ်ယဲၢ်န့ၣ် ပလဲၤအဒီးလၢ ထဲးထူၣ် ဖဲန့ၣ်အခါန့ၣ်ဒီး ပှၤပာ်တလးဟံၣ်ဖိဒၢသ့ၣ်တဖၣ်ဘၣ်လဲၤပျီလၢဖဲန့ၣ်ဒီး မၤသးလၢတၢ်ဆၢကတီၢ်တၢ်အိၣ်သးနာ်က့ တဘၣ်လီၢ်ဘၣ်စးကဲၤဆီဘၣ်. ဒီးယဲယၤန့ၣ်န့ၣ် ယဒိးသီ motorcycle ဒီး cycle နာ်က့ ပကစၢ် cycle တအိၣ်ဘၣ်. ဒီးတဲလၢ န့ၣ် ပှၤကလဲၤဆှၢ ခဝ့ၡၢၣ်အခိၣ်အနၢ်တအိၣ်အဃိသတးန့ၣ် ယလဲၤဃ့အဒီးညါဃ့မယၤမိၢ်အ cycle ဒီးဟ့ၣ်လီၤယၤညီညီဘၣ်ဘၣ်. ဒီးဖဲန့ၣ်န့ၣ် ပလဲၤတၢ် ဒီးမုၢ်သးကဟါဝဲ မုၢ်သးကခံး ဒီးလၢတၢ်တပာ်သူၣ်ပာ်သးအပူၤန့ၣ် အဖံလၢ န့ၣ်ယပယီၤကျါတဂၤန့ၣ် လဲၤခီကျဲ ခီကျဲဒီးခီဝဲပူၤအီၤလံ ခီပူၤဒီးယမ့ၢ်တမၤသီၣ်တၢ်နီတမံၤန့ၣ် တဘၣ်နီတမံၤဘၣ် ဒီးကျဲနာ်က့န့ၣ် မၤသးမထြူးမထြီ တဂ့ၤတဘၣ်ဘၣ်. ယမၤသီၣ်ဒီးပံပံပံဝဲဒီး အဝဲဃးတရံးအဒီးအသးဘျီ ပလဲၤဘၣ်ထံးအီၤဒီး အန့ၣ်ဘီ cycle လီၤတကျၢၤ အဖံတဂၤနာ်က့ဂၤ လီၤတကျၢၤဒ်လဲၣ်တသ့ၣ်ညါ ဘျီ ယဲယၤန့ၣ်တၢ် cycle ဖံးယၤဘျီ ယတသ့ၣ်ညါလၢတၢ်နီတမံၤဘၣ်. ဘျီ မိၢ်ကရံအဝ့ၢ်တဂၤဒီး ဘျီဒ်န့ၣ် ယခီၣ်ခါန့ၣ်ဒီး ယတွံၢ်ထီၣ်က့ၤအီၤတန့ၢ်လၢၤဘၣ်. ဝဲဝဲညီဘၣ်တွံၢ်ထီၣ်က့ၤယၤ သနာ်က့န့ၣ်ဒီး ဖဲန့ၣ်အီၤန့ၣ်န့ၣ် ပတခွါမုၣ်နီၢ်အံအံၣ်အိၣ်ဖဲန့ၣ် ဒီးအဟံၣ်ဖိဃီဖိထံၣ်ထွဲပှၤဒီး အဝဲဟဲဒီးသုးကျဲးစၢးပှၤ မၤစၢၤပှၤဒီး ဖဲန့ၣ်ပှၤဘၣ်မူဘၣ်ဒါလၢသုးသရၣ်အိၣ်တဂၤဒီးက့ၤကိးက့ၤပှၤ, ပမ့ၢ်ဘၣ်ကွၢ်န့ၣ်ဒီး တၢ်လဲၤခီဖျိသ့ၣ်တဖၣ်ဒုဒီး ပမ့ၢ်သးကတဲလၢ အဆၢကတီၢ်တခါဃီဒုတမ့ၢ်လၢကလၢာ်ကသ့ဘၣ်. ဘၣ်ဆၣ်သနာ်က့န့ၣ် တၢ်လၢပအဲၣ်ဒိးတဲအီၤန့ၣ် တနံၤညါအံၤ ကစၢ်ယွၤဆိၣ်ဂ့ၤယၤဒိၣ်မး လၢယတၢ်လဲၤခီဖျိလၢတၢ်ပနီၣ်ဖီတၢၣ်သၢမံၤအဆၢကတီၢ်န့ၣ် ယဆိကမိၣ်လၢမ့ၢ်ယကဘၣ်မၤတၢ်စံးဘျုးစံးဖှိၣ်ဖးဒိၣ်ဖးဒိၣ်ဧါ, ဒီးယမၤဒီးယမၤအီၤတန့ၢ်အီၤ, ဝံၤဒီးအဂၤတခါန့ၣ်န့ၣ် ယဆိကမိၣ်လၢမ့ၢ်ယကဘၣ်မၤတၢ်မနုၤလဲၣ်. သနာ်က့န့ၣ်ဒီး ဖဲလၢယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢ ယကဟဲအုၣ်ယသးဖဲန့ၣ် ယသးခုပသ့ၣ်လီၤ. ယသးခုတုၤဒၣ်လဲာ်လၢ ယတဲလၢအအံၤန့ၣ် ကစၢ်ယွၤကတဲာ်ကတီၤတၢ်လၢယဂီၢ်လီၤ. ဒီးယက့ၤသ့ၣ်နီၣ်က့ၤယညါတၢ်ကတိၤလီၤ. ညါဟူမုၢ်တဲ တၢ်လၢအါမုၢ်ဒီးဆၢဖိခံဂၤန့ၣ် ဘၣ်ဆိၣ်ဂ့ၤလီၤဆီဒီး အဃိသတးဒီး ယဘၣ်ဆိၣ်ဂ့ၤအဃိသတးဒီး ယစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ, ဒီးယနာ်သပှၢ်ကတၢၢ်လၢဒ်ယဘၣ်ဆိၣ်ဂ့ၤအသိးန့ၣ်ဒီး ဖိလံၤသ့ၣ်တဖၣ် ယွၤအပှၤဂီၢ်မုၢ်သ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါဝဲ ဒီးကလဲၤခီဖျိဘၣ်စ့ၢ်ကီး ကစၢ်ယွၤအတၢ်အဲၣ်တၢ်ဆိၣ်ဂ့ၤဆိၣ်ဝါဒီး တုၤလၢတၢ်လၢတၢ်ပှဲၤတစုန့ၣ်ဒီး မ့ၢ်တၢ်ဆၢဂ့ၤဆၢဝါဒီးတၢ်အုၣ်သးလၢမုၢ်ဂီၤနၣ်ရံၣ်န့ၣ်လီၤ. တၢ်ဘျုး.